ဂီၤမုၢ်မုၢ်ကိးဂၤဒဲး, တဂီၤအံၤ ယစံးဘျုးကစၢ်ယွၤလၢယသးဒီဖျၢၣ်လီၤ. အဂ့ၢ်ဒ်အံၤ, ဟ့ၣ်ယၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးမုၢ်ဂီၤနၣ်ရံၣ်အံၤ, ယဆၢထၢၣ်ဘၣ်လၢ ယွၤကစၢ်တၢ်လုၢ်ဟံၣ်အပူၤ, အိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤ, လၢတၢ်အိၣ်ဖှိၣ်သရၣ်, တၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ် ဟ့ၣ်ခွဲးဟ့ၣ်ယာ်ယၤ, လၢယကဟ့ၣ်ခီဟ့ၣ်နီၤဘၣ်ထူကလုၢ်ယွၤကထါအဃိဒီး ယစံးဘျုးကစၢ်ယွၤ, ယစံးဘျုးဘၣ်စ့ၢ်ကီး တၢ်အိၣ်ဖှိၣ်ခိၣ်နၢ်ကိးဂၤဒဲးလီၤ. တဂီၤအံၤန့ၣ် တၢ်လၢ ယအဲၣ်ဒိးတဲန့ၣ်မ့ၢ်ဒၣ် တၢ်ထုကဖၣ်အဂ့ၢ်လီၤ. တၢ်ထုကဖၣ်အဂ့ၢ်လီၤ. ဒီးတၢ်ထုကဖၣ်အဂ့ၢ်န့ၣ် ပဝဲခရံာ်ဖိလံၤပျဲၢ်ဘီၣ်တဖၣ်န့ၣ် ပကြၢးမၤအီၤကိးဆၢကတီၢ်ဒဲး, ပကြၢးမၤအီၤကိးဆၢကတီၢ်ဒဲး, ဒီး လၢပဖိသၣ်ခါန့ၣ် ပတနၢ်ဟူဘူး don't pray ဘၣ်. ပတနၢ်ဟူဘူး don't pray ဒီး တုၤမ့ၢ်လၢပဒိၣ်ထီၣ်ပမၤတၢ်သးခုကစီၣ်, ဒီးတဆီတဆီန့ၣ် ပှၤတဲပှၤလၢပဘၣ်ဒုးအိၣ်ထီၣ် don't pray လၢတၢ်အိၣ်ဖှိၣ်အပူၤ, ဒီး ဖဲန့ၣ်န့ၣ် တၢ်အိၣ်ဖှိၣ်အါဖုအါကရၢဒီးပှၤအါဂၤန့ၣ် အတၢ်ဆိကမိၣ်အိၣ်ဝဲ, ဒီးအတၢ်ကတိၤထီၣ်ဖျဲးဝဲ လၢခိၣ်နၢ်တဖၣ်မၤအါထီၣ်န့ၢ်ပမူပဒါ တၢ်ဖံးတၢ်မၤ, ပမ့ၢ်ခရံာ်ဖိဒီးပဘါယွၤ လၢမုၢ်အိၣ်ဘှံးနံၤဒီးလၢလၢပှဲၤပှဲၤဝံၤလီၤ. ဘၣ်ဘါကဒီးယွၤကိးမုၢ်ဂီၤဒဲး, အဝဲသ့ၣ်ကွၢ်ကဒါက့ၤဝဲဒၣ်လၢ ဟီၣ်ခိၣ်ချၢအတၢ်အိၣ်မူ တၢ်ဖံးတၢ်မၤလဲၤခီဖျိ, ဖုသ့ၣ်နီၣ်လၢဂီၤခီ တချုးတဒါဖီတၢ်တ့တၢ်, ဒီးဂီၤခီဘၣ်လဲၤလၢစံၣ်လီၤပျီပူၤတၢ်ဖံးတၢ်မၤ, လၢဝ့ၢ်ခိၣ်ပျီပူၤန့ၣ် ဖုသ့ၣ်နီၣ်လၢဂီၤ ဘၣ်လဲၤလၢစ့ပှ့ၤတၢ်ဒီတၢ်လၣ်, ဒီးဒ်န့ၣ်အသိး ကၠိဖိတဖၣ် ဘၣ်လဲၤဖးလံာ်ကျူၣ်ရှ့ၣ် guide အိၣ်ထဲတၢ်ကုကစွါဒီးတၢ်ပာ်ဒ့ၣ်ပာ်ကမၣ်ခိၣ်နၢ်လီၤ. နာ်က့ဒီး ယဲတုၤယဖးဘၣ်လံာ်စီဆှံတဆၢအံၤ, လံာ်စီဆှံတဆၢအံၤလၢအမ့ၢ်လံာ်မၢ်ကူးအဆၢဖးဒိၣ် 1 အဆၢဖိ 35, မုၢ်ဆ့ၣ်ထီၣ်တၢ်ခံဒံးဒီး ဂဲၤဆၢထၢၣ်ဒီးဟးထီၣ်ဝဲ, ဒီးလဲၤဝဲဆူပှၢ်မုၢ်ကနၢအလီၢ်, ဒီးဘါထုကဖၣ်တၢ်ဖဲန့ၣ်လီၤ. ဘျီယသးတၢ်ဆိကမိၣ်နုာ်လီၤဝဲ, တၢ်လၢ don't pray အဝဲအံၤန့ၣ် စးထီၣ်အိၣ်ထီၣ်လၢကစၢ်ယ့ၣ်ၡူးခရံာ် ဟဲလီၤလၢဟီၣ်ခိၣ်ချၢကဒဲကး မၤတၢ်သးခုကစီၣ်, ဘျီဖဲန့ၣ်န့ၣ် ယမ့ၢ်နၢ်ဟူလၢပှၤပာ်ဒ့ၣ်ပာ်ကမၣ်ခိၣ်နၢ်ဒီး ပှၤပာ်ဒ့ၣ်ပာ်ကမၣ်လၢတၢ်အိၣ်ဖှိၣ်လၢအဒုးအိၣ်ထီၣ် don't pray သ့ၣ်တဖၣ်န့ၣ် ယတဲပျးအဝဲသ့ၣ်, ပနာ်ခရံာ် ကစၢ်ယ့ၣ်ၡူးခရံာ်န့ၣ် အဝဲမၤဝဲ don't pray လၢအဟဲလီၤလၢဟီၣ်ခိၣ်ချၢ အဃိဒီးပမ့ၢ်အပျဲၢ်န့ၣ် ပဘၣ်ကျဲးစၢး, ပဘၣ်ကျဲးစၢး မၤ don't pray ဒ်သိးအဝဲဒၣ်. ဘၣ်မနုၤဃိလဲၣ် ဖဲအံၤန့ၣ် ပမ့ၢ်ဖးလံာ်စီဆှံလီၤတံၢ်လီၤဆဲးန့ၣ် ပာ်ဖျါထီၣ်ဝဲဒၣ် ကစၢ်ယ့ၣ်ၡူးခရံာ်လဲၤဘါထုကဖၣ်ဝဲဒၣ်လၢမုၢ်ဆ့ၣ်ထီၣ်, မုၢ်ဆ့ၣ်ထီၣ်န့ၣ်တၢ်ခံဒံး, ပကတဲလၢကမီကမီခဲပတၢ် don't pray အီၤန့ၣ် မုၢ်ဝါလံ. နာ်က့ဒီးမ့မ့ၢ်လၢလါ December ဒီးတၢ်ခံဒံးတစဲးတစဲး, အဃိဒီးဒ်လဲၣ်ဒ်လဲၣ်အံၤန့ၣ် တၢ်လၢ ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်ပသးန့ၣ် တၢ်ထုကဖၣ်န့ၣ် အလီၢ်အိၣ်ဝဲဒၣ် လၢမုၢ်ဆ့ၣ်ထီၣ် ပဖုသ့ၣ်နီၣ်တဘျီဃီန့ၣ် ပအိၣ်ဒီးမူဒါလၢလၢပှဲၤပှဲၤဒ်ပမ့ၢ်ယ့ၣ်ၡူးအပျဲၢ်အဘီၣ်အသိးန့ၣ် ပဘၣ်ဘါထုကဖၣ်လီၤ. ဘၣ်မနုၤဃိလဲၣ် ကစၢ်ယ့ၣ်ၡူးခရံာ်ဝဲဒၣ်ဘါထုကဖၣ်ဝံၤ ဒီးလဲၤခီဖျိဝဲမုၢ်နံၤတၢ်ဆၢကတီၢ်တဖၣ် အဝဲသ့ၣ်ညါဆိဝဲန့ၣ်, သ့ၣ်ညါဆိဝဲတၢ်လၢဟီၣ်ခိၣ်ချၢန့ၣ် တၢ်အိၣ်အမျိုးမျိုးအကလုာ်လုာ်, ဒီးဒ်သိးလဲၤခီဖျိဝဲကန့ၢ်အဂီၢ်န့ၣ် အဝဲဒၣ်အဆိကတၢၢ်န့ၣ် ဘါထုကဖၣ်, ဒီးဘါထုကဖၣ်ဝံၤဒီး ဖဲလံာ်စီဆှံယဖးန့ၣ် မၤသး အပျဲၢ်အဘီၣ်တလဲၤဘါထုကဖၣ်ဒီးအီၤဘၣ်. ဘၣ်မနုၤဃိလဲၣ် ကစၢ်ယ့ၣ်ၡူးခရံာ် လဲၤဘါထုကဖၣ်အခါန့ၣ် အပျဲၢ်အဘီၣ်ဟးလူၤဃုအီၤ, ဖဲလံာ်စီဆှံပာ်ဖျါဝဲလၢလၢပှဲၤပှဲၤလၢအပျဲၢ်အဘီၣ်ဟးလူၤဃုအီၤ, ဒီးပိာ်ထွဲအခံဒဲး ဒီးလဲၤတဲဘၣ်ဝဲဒၣ်, အဝဲန့ၣ်လဲၤဘါထုကဖၣ်ဝံၤ ကစၢ်ယ့ၣ်ၡူးခရံာ်လဲၤဘါထုကဖၣ်ဝံၤ အပျဲၢ်အဘီၣ်ထံၣ်အီၤဒီး တဲဘၣ်အီၤလၢပှၤဂီၢ်မုၢ်ဃုနၤ ပှၤဂီၢ်မုၢ်ဃုနၤဒီးဖဲန့ၣ်န့ၣ် အပျဲၢ်အဘီၣ်တဖၣ်တဲအီၤဒ်န့ၣ်ဒီး အဝဲတဲဝဲဒၣ် ပကလဲၤလၢခူလၢဝ့ၢ် ဒီးစံၣ်တဲၤတဲလီၤတၢ်လီၤ. ကစၢ်ယ့ၣ်ၡူးခရံာ် မၤတၢ်သးခုကစီၣ်အတၢ်ဖံးတၢ်မၤန့ၣ် လၢအဂီၢ်ထၢၣ်သၢန့ၣ် စးထီၣ်ဝဲဒၣ်လၢတၢ်ဘါထုကဖၣ်. ဘၣ်မနုၤဃိလဲၣ် လၢဟီၣ်ခိၣ်အမဲာ်ဖံးခိၣ်န့ၣ် တၢ်အိၣ်ဝဲအကလုာ်ကလုာ်ဖဲအံၤန့ၣ် ကစၢ်ယ့ၣ်ၡူးခရံာ်လဲၤတိၢ်နီၣ်ဝဲန့ၣ် တၢ်ဝံတၢ်နါ တၢ်ဝံတၢ်နါ. အဃိဒီးမုၢ်မဆါတနံၤအံၤန့ၣ် ပသ့ၣ်ညါလၢ ပတၢ်အိၣ်မူလဲၤခီဖျိတနံၤဘၣ်တနံၤန့ၣ် တနံၤဘၣ်တနံၤန့ၣ် ပအိၣ်ဒီးပှၤဟီၣ်ခိၣ်ဖိသ့ၣ်တဖၣ်လၢအသးအဝံအနါ သးအဝံအနါသ့ၣ်တဖၣ်အိၣ်အါမး. အဃိဒီးပလဲၤခီဖျိအီၤကန့ၢ်, ဒီးဟီထီၣ်ကွံာ်အီၤလၢပသိးပကျါကန့ၢ်န့ၣ်, မ့တမ့ၢ်လၢပဘါထုကဖၣ်ဆိန့ၣ် တမ့ၢ်တၢ်အညီဘၣ်. အဂ့ၢ်ဒ်အံၤ, ဟီၣ်ခိၣ်ဖိအသးအဝံအနါတဖၣ်န့ၣ် မ့ၢ်ဒၣ်အါတက့ၢ်ထဲအကမၤဒၢၣ်မၤဆါပှၤလီၤ. တၢ်လၢတၢ်ဝံတၢ်နါန့ၣ် အလုၢ်အလၢ်အိၣ်ဝဲဒၣ်လၢ အဝဲကမၤဟးဂီၤ ပှၤဟီၣ်ခိၣ်ဖိအနီၢ်ခိနီၢ်ကစၢ်, ကမၤဆူးမၤဆါဝဲ, မၤတယူၤဘါလါဝဲ. အဃိဒီး ဖဲအံၤန့ၣ် ပသ့ၣ်ညါလၢ လဲၤခီဖျိဟီၣ်ခိၣ်တၢ်မူလၢဆိးခ့ခါခဲအံၤန့ၣ် အိၣ်ဒီးသးသမူလၢအလီၤဂာ်ဒီးတၢ်ဝံတၢ်နါတဖၣ် ဒီးဒ်န့ၣ်အသိး ပမ့ၢ်ဖးကဒီးဆူညါန့ၣ် ပာ်ဖျါထီၣ်ဝဲဒၣ် အဝဲဒၣ်လဲၤဘၣ်သဂၢၢ်ကဒီး ပှၤလိၤတဂ့ၤ, ပှၤလိၤတဂ့ၤ. အဃိဒီးပသ့ၣ်ညါလၢဟီၣ်ခိၣ်တၢ်အိၣ်မူခဲအံၤစ့ၢ်ကီးန့ၣ် ပသ့ၣ်ညါလီၤ. တၢ်အိၣ်လၢပှၤအပူၤသ့ၣ်တဖၣ်ကိးဂၤဒဲးန့ၣ်, တၢ်အိၣ်လၢပှၤအလိၤသ့ၣ်တဖၣ်ကိးဂၤဒဲးန့ၣ် အတဂ့ၤဘၣ်. ကပာ်တုၤလၢယၤအစးအတဲတဘၣ်. ဘၣ်မနုၤဃိလၢပတဲလၢအတဂ့ၤလဲၣ်န့ၣ် မၤအသး လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ် မ့ၢ်ဒၣ်ပသးအတၢ်အဲၣ်ဒိး, ပသးအတၢ်အဲၣ်ဒိးဘျီန့ၣ် ပမ့ၢ်ဘၣ်လံၣ်ပှၤကညီတဂၤဂၤပလံၣ်လီၤ, ပမ့ၢ်ဘၣ်လီပလီလီၤ. ဒ်န့ၣ်အသိး ပမ့ၢ်ဘၣ်ကတိၤ ခဲးအီၤဆူဆူဘၣ်, လွဲအီၤဆူဆူဘၣ်န့ၣ် တၢ်ဂ့ၢ်ကီတအိၣ်ဒီးပှၤဘၣ်. အဃိဒီး တၢ်လၢအအိၣ်လၢပလိၤလၢပသးတၢ်ဆိကမိၣ်, တၢ်လၢအအိၣ်လၢပလိၤလၢတၢ်သူၣ်လီသးကွံ, တၢ်လၢအအိၣ်လၢပလိၤလၢတၢ်အဲၣ်လီၤသးန့ၣ်အါတက့ၢ် မ့ၢ်တၢ်လၢ အကမၤဟးဂီၤ, မၤဘၣ်ဒိဆါ, မၤဘၣ်ကူဘၣ်ဂာ် ပှၤလၢပခိၣ်ပဃၢၤလီၤ. အဃိဒီးမ့တမ့ၢ်လၢ ပဘါထုကဖၣ်လၢဂီၤဂီၤ ဒ်ကစၢ်ယ့ၣ်ၡူးခရံာ်ဘၣ်အသိးန့ၣ် တၢ်သ့ၣ်တဖၣ်အံၤ ပလဲၤခီဖျိကွၢ်ဆၢၣ်မဲာ်အီၤ, ဒီးမၤဟါမၢ်အီၤတန့ၢ်ဘၣ်န့ၣ်, မ့ၢ်လံာ်စီဆှံထူကလုၢ်ယွၤကထါ လၢအဒုးသ့ၣ်နီၣ်ပှၤလီၤ. မ့မ့ၢ်ဒ်န့ၣ်ဒီး ဒီပုၢ်ဝဲၢ်သ့ၣ်ဧၢ, တၢ်ဂ့ၢ်လၢပနီၢ်သးအတၢ်ဂံၢ်တၢ်ဘါအဂီၢ်န့ၣ် ယအဲၣ်ဒိးတဲဒ်အံၤလီၤ. ဒ်လံာ်မးသဲ 26, 39 တၢ်ကတိၤအခီၣ်ထံးဖိတစဲး, ဒီးလဲၤဝဲလၢညါတစဲးဖိ, ဒီးတီၤလီၤဒီးကျးလီၤအမဲာ်ဒီးဘါထုကဖၣ်တၢ်, ဒီးစံးဝဲဒၣ်, ပၢ်ဧၢ, တၢ်လၢလီခီအံၤလဲၤပူၤယၤမ့ၢ်သ့ဒီး မ်အလဲၤပူၤကွံာ်ယၤတက့ၢ်. ဘၣ်ဆၣ်ဒီးတမ့ၢ်ဖဲဒၣ်ယသးဘၣ်, မ့ၢ်ဖဲဒၣ်နသးလီၤ. ဖဲအံၤန့ၣ် ပတၢ်ဘါထုကဖၣ်န့ၣ် ပကပာ်သူၣ်ပာ်သး တၢ်ခွဲးတၢ်ယာ်မ့ၢ်အိၣ်တစဲးဖိန့ၣ် ပကဘါထုကဖၣ်, ပကဘါထုကဖၣ်န့ၣ် တၢ်ဘါထုကဖၣ်အခိၣ်ကျၢၢ်န့ၣ် အဆိကတၢၢ်န့ၣ် ပကအးလီၤပသး လၢကစၢ်ယွၤအစုပူၤလၢလၢပှဲၤပှဲၤ. ဘၣ်မနုၤဃိလဲၣ် ဖဲန့ၣ် ကစၢ်ယ့ၣ်ၡူးခရံာ်သ့ၣ်ညါဝဲဒၣ် တၢ်ဆၢကတီၢ်တအါလၢၤဘၣ်, ပှၤကဟဲဖီၣ်ယၤလီၤ. ပှၤကဟဲဖီၣ်ယၤလီၤ. အဃိန့ၣ် အဝဲသုးစီၤစုၤအသးဒီးအပျဲၢ်အဘီၣ် တကွံာ်လၢာ်, တကွံာ်လၢာ်, ဒီးအဝဲဒၣ်ဘါထုကဖၣ်, ဒီးမ့မ့ၢ်လၢလံာ်မးသဲဖဲအံၤန့ၣ် ပာ်ဖျါဝဲဒၣ် တစဲးဖိ, ဒီးအဝဲဒၣ်ဘါထုကဖၣ်. အဃိဒီး ဖဲအံၤန့ၣ် ပအိၣ်ဒီး သးသမူအတၢ်လဲၤခီဖျိတဖၣ်, သးသမူအတၢ်လဲၤခီဖျိတဖၣ် တၢ်လၢအကတုၤအိၣ်ပှၤ, တၢ်လၢအတုၤအိၣ်ပှၤဒီးပနၢ်ဟူ, တၢ်လၢအတုၤအိၣ်ပှၤဒီးပသ့ၣ်ညါ ဒီးတၢ်လၢအကတုၤအိၣ်ပှၤဒီးပတသ့ၣ်ညါန့ၣ်, ခဲလၢာ်န့ၣ် ပဘၣ်ဟံးန့ၢ်တၢ်ဆၢကတီၢ်တစဲးဖိ, ဒီးဘါထုကဖၣ်လီၤ. အဂ့ၢ်ဒ်အံၤ, ပအိၣ်ဒီးပသူၣ်ကံသးပှၢ်တၢ်ကတိၤလၢအစံးဝဲဒၣ် တၢ်ဘျးဆံးကိးတၢ်ကျၢၤထီ, တၢ်ဘျးဆံးကိးတၢ်ကျၢၤထီ, တၢ်ပူၤတစဲး, တၢ်ပူၤသွး. အဃိဒီး ဖဲအံၤန့ၣ် တၢ်ဆၢကတီၢ်တစဲးဖိ ပကြၢးဟံးန့ၢ်အီၤ လၢမုၢ်ဂီၤကတီၢ်ဒ်သိးကစၢ်ယ့ၣ်ၡူးခရံာ် တချုးလၢအဝဲလဲၤက့ၤဖံးမၤဒံးဘၣ်န့ၣ် ဘါထုကဖၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိးလၢတၢ်ဘါထုကဖၣ်တစဲးဖိဒ်သိးအံၤန့ၣ် အိၣ်ဒီးသးသမူအဂံၢ်အဘါလၢ ပလဲၤခီဖျိန့ၢ်သ့ အိၣ်ဝဲဒၣ်ဂီၢ်မုၢ်, ဒီးပှၤဘါထုကဖၣ်တစဲးဖိ လၢလံာ်စီဆှံအပူၤ, ဒီးဒိးန့ၢ်ဘၣ်ကစၢ်ယွၤအတၢ်ဆိၣ်ဂ့ၤလီၤဘီလီၤမုၢ်န့ၣ် မ့ၢ်စီၤၡံၣ်ၡိၣ်လီၤ. စီၤၡံၣ်ၡိၣ်ဖဲအဒုၣ်အဒါဖီၣ်အီၤ, အဒုၣ်အဒါဖီၣ်အီၤတဘျီ အူခွဲးဒီးအမဲာ်သးချံ, မၢဝဲဒၣ်အဂုာ်ဆၢၣ်ဂုာ်, စီၤၡံၣ်ၡိၣ်အတၢ်ဆၢကတီၢ်အိၣ်တ့ၢ်တစဲးဖိလၢကဘၣ်တၢ်မၤသံအီၤလီၤ. ဖဲန့ၣ်အဆၢကတီၢ်န့ၣ် လံာ်စီဆှံတဲပှၤလီၤတံၢ်လီၤဆဲး လၢလံာ်စံၣ်ညီၣ်ကွီၢ်အပူၤန့ၣ်, ဒီးအဝဲဒၣ်ဟံးဃာ်ထူၣ်ခံထူၣ်, ဒီးစံးဝဲဒၣ် ပၢ်ဧၢ, သးကညီၤဒံးယၤထဲအအံၤတဘျီဧိၤ, လၢယကမၤကးယဒုၣ်ယဒါတက့ၢ်. ဒီးကစၢ်ယွၤအသးဟဲလီၤလၢအလိၤန့ၣ်, ကစၢ်ယွၤအသးဟဲလီၤလၢအလိၤဘျီန့ၣ်, အဝဲအဂံၢ်အဘါဆူၣ်ထီၣ်, ဒီးနီၤလီၤပှီၢ်ကွံာ် ဒၤကိၣ်အတၢ်လုၢ်လီၢ်, ဒီးအဒုၣ်အဒါသ့ၣ်တဖၣ်သံ, ဒီးအဝဲသံဃုာ်ဖဲန့ၣ်တဘျီဃီလီၤ. အဝဲန့ၣ်န့ၣ် မ့ၢ်ဝဲတၢ်မ့ၢ်တၢ်တီ လၢလၢပှဲၤပှဲၤ လၢအဝဲဘါထုကဖၣ်ဒၣ်တစဲးဖိလီၤ. ယသ့ၣ်နီၣ်ထီၣ် လၢပဒိၣ်ထီၣ်သီအခါ, ပဒိၣ်ထီၣ်သီအခါဒီး ပဒိၣ်ထီၣ်လၢတဲာ်လွံၢ်တဲာ်အစိၤန့ၣ်, အဃိန့ၣ် ဖဲန့ၣ်န့ၣ် တၢ်တြီပှၤလၢပသုတလဲၤလၢပှၢ်ပူၤတဂ့ၤ, ဒီးတၢ်တနံၤန့ၣ် ပလဲၤကျီသ့ၣ်လၢပှၢ်ပူၤ, ဘျီဒီးသုးမုၢ်သံၣ်ဘိထံၣ်ပှၤဘျီဒီးဖီၣ်ပှၤ, ဖီၣ်ပှၤဘျီက့ၤကိးပှၤလၢအရူ, လၢအူဆ့ခ့ၣ်, က့ၤကိးပှၤလၢအရူ, ဘျီဒီးဖဲန့ၣ်န့ၣ် တၢ်သးဝံၣ်ပသ့ၣ်မ့ၢ်လီၤ. အဝဲသ့ၣ်တဟဲဒုးအီၣ်မ့ၤဘၣ်, ဃ့အီၣ်မ့ၤဒီးဃ့အီၣ်မ့ၤတဘူၣ်ဘၣ်. ဖဲန့ၣ်န့ၣ် ယသးသ့ၣ်နီၣ်ထီၣ်ယသး, ယသးသ့ၣ်နီၣ်ထီၣ်ယသးဒီး ပှၤလၢအဒုးအီၣ်ပှၤမ့ၤသ့န့ၣ် မ့ၢ်ဒၣ်ကစၢ်ယွၤလီၤ. ဒီးလၢရူအမဲာ်ညါန့ၣ် ပှၤပာ်ပှၤလၢ ရူအမဲာ်ညါခံဆ့ၣ်နီၤခိၣ်, ဒီးယဲ ယဘံၣ်စဃ့ယမဲာ်ဒ်သိး ယမံခ့အပိာ်စၢ်, နာ်က့ယသးပူၤန့ၣ် ကစၢ်ယွၤဧၢ, ဒုးအီၣ်ပှၤမ့ၤ တၢ်သးဝံၣ်ပသးမ့ၢ်လံ ဘါသ့လီၤထဲန့ၣ်လီၤ. ယဘါတဘျီ, ကစၢ်ယွၤဧၢ, ဒုးအီၣ်ပှၤမ့ၤ တၢ်သးဝံၣ်ပသးမ့ၢ်လံ. ယဘါခံဘျီ, သၢဘျီတဘျီဘျီန့ၣ် ယဘါထုကဖၣ် ကစၢ်ယွၤဧၢ, တၢ်သးဝံၣ်ပသ့ၣ်ယသးမ့ၢ်လီၤ. ဝံသးစူၤဒုးအီၣ်ယၤမ့ၤတက့ၢ်. ဘျီဖဲန့ၣ်န့ၣ် သုးခိၣ်တဂၤန့ၣ် အဝဲအိၣ်လၢ ရူပူၤဘျီဟဲထီၣ်ဝဲ, တဲဝဲဒၣ်သုအီၣ်ဘၣ်မ့ၤယၤ, ဒီးသုဟဲက့ၤဖီၣ်ပှၤလၢပှၢ်ပူၤ မ့ၤမးပတအိၣ်န့ၣ်, ဒီး ဟ့ အတဲအပျဲၢ် လဲၤထမင်းသွားခူး, ရှိတာနဲ့လာကျွေး ဒီးဘျီဖဲန့ၣ်ဘျီအပျဲၢ်နာ်က့န့ၣ် ဟဲဘုးလီၤန့ၢ်ပှၤမ့ၤ, ဘျီဟဲပာ်လီၤန့ၢ်ပှၤဒီး မိၢ်ဟဲသးတိၢ်, ဒီးညၣ်အံၤထံ သုးခိၣ်အကွၢ်ကွၢ်, တဲမင်းတို့ ဘာဟင်းမှ မရှိတော့ဘူးလား, ဘိုဟီ မရှိတော့ပါဘူး, ဘိုဟီကို ခပ်ပေးထားတဲ့ ဟင်းပဲရှိတယ်, အေး အဲ့ဒါလာချ အဃိန့ၣ် ဘါထုကဖၣ်လီၤတစဲးဖိလီၤ. ကစၢ်ယွၤဒိကနၣ်ဝဲဒ်န့ၣ်အိၣ်, ဒီးဒ်န့ၣ်အသိး တၢ်ဘါထုကဖၣ်တစဲးဖိန့ၣ် ယနီၢ်ကစၢ်ဒၣ်ယဲတၢ်အုၣ်သးလီၤ. ယလဲၤလၢထံကျိ ယလဲၤဃုအီၣ်ညၣ်, ယလဲၤဃုအီၣ်ညၣ်ဒီး ယလဲၤကိးဒီးယပုၢ်, ယလဲၤကိးဒီးယပုၢ်တဘျီဃီ, ယပုၢ်အီၤပိာ်ထံတဘၣ်ဘၣ်, ယဲပိာ်ထံဘၣ်. ထံကျိန့ၣ်အိၣ်ဒံးဒီးလၢ သရၣ်မုၣ်ဆၣ်လါမုၣ်အစီၤစုၤန့ၣ် ဒီးဘျီဒီး ယဘၣ်ခီထံကျိ, ဘျီယတဲယပုၢ်န့ၣ်, ဖီၣ်ဃာ်ယခိၣ်သးဃံဖဲအံၤ, ဖီၣ်ဃာ်ယခိၣ်သးဃံဖဲဒီး ယကတီတီကိးနၤဒီး ယကပိာ်ထံ ဒီးအဝဲဒၣ်ပိာ်ထံတဘၣ်န့ၣ်, ပိာ်ထံတဘၣ်တဘျီစံၣ်လီၤလၢထံအယီၢ်တဘျီဃီ, စံၣ်လီၤလၢထံအယီၢ်တဘျီဃီ အဝဲပျံၤတၢ်ဘျီတဖီၣ်လၢယခိၣ်ဘၣ်. သံၣ်ပသ့ယကိးဒံး, သံၣ်ပသ့ယကိးဘျီ သးတသ့လၢၤဘျီနပိာ်ထံဒီးနဂံၢ်တအိၣ်လၢၤ, သးတသ့လၢၤဘျီ ယလီၤဘျၢဘျၢ အဝဲလီၤဘျၢဘျၢ နာ်က့အဝဲဖီၣ်ဃာ်ပသ့ယကိးန့ၣ် ဃံဃံလီၤ. ယသးတသ့လၢၤဘၣ်ဘျီ ကစၢ်ယွၤဧၢ ထုးထီၣ်ယၤတဘီ ထုးထီၣ်ယၤတဘီဃီန့ၣ် တၢ်မၤအသးဒ်လဲၣ်န့ၣ်, ယသ့ၣ်ညါလၢယတုၤလီၤလၢဟီၣ်ခိၣ်လိၤတဘီ, ယထူတကျး, ပကတဲဒ်လဲၣ် မၤသးဒ်သိး အန့ၣ် ပသးသးကတၢၢ်စၢ်ဘျီ ပခီၣ်န့ၣ် ပသူတဃာ်, ယသူတဃာ်ဝဲ ယဖှီၣ်ယသးဒ်သိး ပှၤဆဲးဝၣ်ထီကျီ, ဝၣ်ဒီကျီန့ၣ် ပှၤဆဲးတဘီ ဒ်န့ၣ်, ဘျီ ယဖျီၣ်တဘီတုၤလၢ ကၢၢ်ဘးခီလၢယခီၣ်တံၢ် အခီပညီန့ၣ် ပသးသမူအတၢ်လဲၤသ့ၣ်တဖၣ် တဘျီဘျီန့ၣ် ပကဘၣ်ဘါထုကဖၣ် ပသဲးတုၤလီၤဂီၤလီၤတံာ်တာ်လၢအနၣ်ရံၣ်နၣ်ဖီန့ၣ် တၢ်ဆၢကတီၢ်တအိၣ်ဘၣ်. နာ်က့ဒီး တၢ်ဆၢကတီၢ်မ့ၢ်တအိၣ်သနာ်က့ဒီး ဒ်ပမ့ၢ်အပျဲၢ်အဘီၣ်ဒီးကစၢ်ယ့ၣ်ၡူးခရံာ်ဒုးနဲၣ်ပှၤအသိးန့ၣ် အလီၢ်အိၣ်လၢ ပဂုာ်ကျဲးစၢးဘါထုကဖၣ်တစဲးဖိန့ၣ် အလီၢ်အိၣ်ဝဲသပှၢ်ကတၢၢ်လီၤ. ကစၢ်ယ့ၣ်ၡူးခရံာ်ပှၤကဟဲဖီၣ်တၢ်ဆၢကတီၢ်အိၣ်ထဲတၢတစဲးဖိ, ဒီးအဝဲဒၣ်မ့ၢ်တဘါထုကဖၣ်ဝဲဖဲန့ၣ်တစဲးဖိဒီးဟ့ၣ်လီၤအးလီၤအသးလၢကစၢ်ယွၤအစုပူၤန့ၣ် တမ့ၢ်လၢအဝဲ ဟ့ၣ်ဝဲတၢ်အုၣ်ကီၤ, ဟ့ၣ်ဝဲတၢ်အုၣ်ကီၤလၢ ယကအုၣ်က့ၤခီၣ်က့ၤသုဆူတၢ်မူအထူအယိာ်န့ၣ် ဟ့ၣ်ဝဲတန့ၢ်ဘၣ်. ဟ့ၣ်ဝဲတန့ၢ်ဘၣ်. ပကတဲလၢ ထာဝရအသက်, ပယီၤကျိာ်ကတဲလၢ ထာဝရအသက်, ပေးပိုင်နိုင်စွမ်း မရှိတော့ဘူး. မ့ၢ်လၢဝဲဘါထုကဖၣ်ဒီးဟ့ၣ်လီၤအးလီၤအသးလၢကစၢ်ယွၤအစုပူၤလၢာ်လၢာ်ဆ့ဆ့အဃိန့ၣ်, ဟီၣ်ခိၣ်အတၢ်နးတၢ်ဖှီၣ်အကတၢၢ် လၢအမ့ၢ်ဝဲတၢ်သံန့ၣ် အဝဲမၤနၢၤဝဲ လၢမၤနၢၤဝဲအဃိဒီး ကယဲၢ်မ့ၢ်ပှၤလၢအစူၢ်က့ၤနာ်က့ၤအီၤကိးဂၤဒဲးန့ၣ် အဝဲဟ့ၣ်ဝဲတၢ်အုၣ်ကီၤလၢလၢပှဲၤပှဲၤ လၢ သုကန့ၢ်ဘၣ်တၢ်မူအထူအယိာ်, ဒီးဖဲယအိၣ်အလီၢ်န့ၣ် သုကအိၣ် အဃိဒီးဒီပုၢ်ဝဲၢ်လၢခရံာ်အအိၣ်ခဲလၢာ်သ့ၣ်သုဧၢ, မုၢ်ဂီၤနၣ်ရံၣ်လၢပမုၢ်နံၤပဆၢကတီၢ်, တၢ်ဆၢကတီၢ်ဒ်လဲၣ်ဂ့ၤဒ်လဲၣ်ဂ့ၤ, ပကကျဲးစၢး ဘါထုကဖၣ်တစဲးဖိတက့ၢ်. လီၤဆီဒၣ်တၢ်လၢ ပမ့ၢ်ပှၤထူစံးမၤဝဲဖိသ့ၣ်တဖၣ်န့ၣ် ဂီၤခီန့ၣ် ပကဘၣ်လဲၤလၢစံၣ်လီၤပျီပူၤ, ကရၢၢ်တၢ်သးလီၤ, သနာ်က့ဒီးဖဲန့ၣ်န့ၣ် သ့ၣ်နီၣ်ဘါထုကဖၣ်တစဲးဖိနီတဘျီတဂ့ၤ. အဂ့ၢ်ဒ်အံၤ, လၢပစံၣ်လီၤပျီပူၤန့ၣ် အိၣ်ဒီးဂုၢ်အိၣ်ဒါအိၣ် တၢ်ခဲ တၢ်မဲအံၣ်ပျံၤသွဲၣ် တၢ်စူၢ်တၢ်ပျၢ်, ပကရၢၢ်ကဖီန့ၣ်အိၣ်ဒီး တၢ်အၢတၢ်သီအက့ၢ်အဂီၤ, ပလဲၤကျဲန့ၣ် အိၣ်ဒီးသးလၢအလၢပှဲၤဒီးတၢ်ဝံတၢ်နါသ့ၣ်တဖၣ်အိၣ်ဝဲဂီၢ်မုၢ်အဃိဒီး, မုၢ်ဂီၤနၣ်ရံၣ်အံၤ ကစၢ်ယွၤအကလုၢ်ကထါ မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါလိာ်ပသး လၢပသးသမူအမုၢ်နံၤအဆၢကတီၢ်န့ၣ် တၢ်လၢပဘၣ်သဂၢၢ်အီၤန့ၣ် ပကဂုာ်ကျဲးစၢးဘါထုကဖၣ်တစဲးဖိန့ၣ် မ့ၢ်ဝဲဒၣ် ထူကလုၢ်ယွၤကထါလၢပဟ့ၣ်ဂံၢ်ဟ့ၣ်ဘါစံၣ်တဲၤတဲလီၤလိာ်ပသးလီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုး.